ဟါလၢအဂ့ၤတဘျီ ကဒီးဒီပုၢ်ဝဲၢ်ကညီဖိကိးဒံကိးဂၤဒဲး ယခိၣ်ယနၢ် သရၣ်သမါ မိၢ်ပၢ်ဖံဖု တံၤသကိးဒီးဖိဒိၣ်ကၢ်လံၤ အိၣ်ဒီးတၢ်ကစီၣ်ကိၢ်ကိၢ်လၢၤလၢၤလူၤထူၣ်တခါအံၤန့ၣ် အဝဲဒၣ်ဘၣ်ဃးလၢ တနံၤညါအံၤလီၤ. တၢ်ဆၢကတီၢ်ဒုး ပူၤကွံာ်တအါနၣ်ရံၣ်ဒံးဘၣ်. တၢ်ကစီၣ်အလီၤဝဲဒၣ် လၢ Matichon Online တဲဝဲဒၣ်ယၤ ထံဆၢကီၢ်ဆၢကိၢ်လူၤထူၣ်ထီၣ်ကဒီးလံ တဲဝဲဒၣ် ကိၢ်အူကိၢ်ကဖး ပမ့ၢ်တဲန့ၣ်နီၤ. ခီဖျိလၢ KNLA ဒီး KNDO ဂုာ်လဲၤထီၣ်ကဒီးဝဲပယီၤအတၢ်လီၢ်တခါဒီး အကိးဝဲဒၣ်လၢ မကွံလူ ယဆိကမိၣ်သးလၢမကွံလူလီၤ, မီကွံလူဒုးတမ့ၢ်ဘၣ်, ကဘၣ်မ့ၢ်မကွံလူလီၤ. ဒီးပှၤဟဲနုာ်ဃီၤဝဲဒၣ်လၢ ယိၤကီၢ်တပှၤပှၤတဝီဖိစံၣ် ဟဲဃ့ဃီၤန့ၣ် 414 ဂၤညါန့ၣ်လီၤ. တဲဝဲဒၣ် အခီပညီန့ၣ် ပမ့ၢ်တဲန့ၣ် အဝဲဒၣ်အံၤဘၣ်လိာ်သး လိၤလိၤဒ်သိး KNU အတၢ်ရဲၣ်တၢ်ကျဲၤတၢ်တိာ်ကျဲၤ ကဘၣ်အိၣ်ဝဲဒ်အံၤ. တၢ်ကစီၣ်ကွဲးဝဲဒၣ်ဖဲ 4 နၣ်ရံၣ်တကွၢ်မုၢ်နီၤ, 4 နၣ်ရံၣ်ပနံး 50 မုၢ်ဂီၤန့ၣ် တဲဝဲဒၣ် ဒီးသုးခိၣ်ဖးဒိၣ် พลเอก ณัฐกร เรืองทิพย์ နီၤ, ပှၤလၢ ราชมนู အသုးခိၣ်ဖးဒိၣ်တဂၤ ဒီး ပၣ်စ့ၢ်ကီးဒီးသုးဖါသူ 35 အဝဲဒၣ်အပှၤသ့ၣ်တဖၣ် တၢ်လၢတၢ်သီၣ်ထီၣ်တၢန့ၣ် ပှၤလၢအလဲၤတၢ်မဲာ်ညါန့ၣ် ပကတဲမးလၢကီၢ်ကၠီၣ်တဲၣ်ပူၤမ့ၢ်ဒၣ်သုးဖါသူ ဒီးသုးဟီၣ်ခိၣ် သုးခီၣ်ချ့သ့ၣ်တဖၣ်နီၤ. အဃိသတးန့ၣ် တဲဝဲဒၣ်ပာ်ဖျါထီၣ်ဝဲဒၣ်တၢ်ဒုးကဲထီၣ်ဝဲဒၣ်လၢကီၢ်ပယီၤတဒီးကဒီးလံနီၤ, တဲဝဲဒၣ်နီၤ, ကဲထီၣ်ဝဲဆဲးတဲလီၤ, တတီၤဝံၤတတီၤလီၤ တဲဝဲဒၣ်နီၤ. အဝဲတပတုာ်ဘၣ်အဃိသတးန့ၣ် လၢတၢ်န့ၣ်အဃိသတးန့ၣ် ယိၤအသုးခိးကီၢ်ဆၢသ့ၣ်တဖၣ်စ့ၢ်ကီးဘၣ်ပၢၤဃာ်ဝဲဒၣ်တၢ်ဘံၣ်တၢ်ဘၢစ့ၢ်ကီးန့ၣ်လီၤ. ဒီး တၢ်တနံၤညါအံၤနီၤ တဲဝဲဒၣ် လၢမုၢ်ဂီၤခီ KNLA ဒီးပာ်ဖှိၣ်သးဒီး KNDO မ့ၢ်ဝဲဒၣ် KNU အတၢ်ကရၢကရိ သူအီၤဝဲဒၣ် ပကတဲမး drone နီၤ, တၢ်လၢ อากาศยานไร้คนขับ ပှၤနီတအိၣ်ဘၣ်ဒီး ကဘၣ်မ့ၢ် drone လီၤနီၤ. အဃိသတးန့ၣ် တဲဝဲဒၣ်လဲၤတၢၤလီၤဝဲဒၣ်မ့ၣ်ပိၢ် လဲၤခးလီၤဝဲဒၣ်တၢ်လၢပယီၤသုးကလၢၤလီၢ် လၢတၢ်လီၢ် သုးကဝီၤလီၢ်နီၣ်ဂံၢ် 24 တဲဝဲဒၣ်နီၤ, ကိးဝဲဒၣ်လၢ မီကွံလူ ကွဲးဝဲဒၣ်န့ၣ် ယဆိကမိၣ်သးလၢကမ့ၢ်မကွံလူနီၤ, တၢ်လီၢ်ဃီန့ၣ် အဝဲသဝီဃီန့ၣ် ဝ့ၢ်လၢမူ တဲဝဲဒၣ်နီၤ, မံၤဝဒံ ဒီး မံၤဝဒံ အဟီၣ်ကဝီၤစ့ၢ်ကီး ဝဲန့ၣ်အိၣ်လၢကညီကီၢ်စဲၣ် လၢကီၢ်ပယီၤတကပၤန့ၣ်လီၤ. အတၢ်အိၣ်လိၤလိာ်သးဒီး မဲၢ်လးထါ တဲဝဲဒၣ်နီၤ, မဲၢ်လးထါမူနုာ် ခီပညီ ယိၤအသဝီလၢမဲၢ်လး လၢထံဝါတကပၤန့ၣ် ပကတဲမးဒ်တၢ်ဝဲန့ၣ်ဒုးဘူးထီၣ် ဒီးတၢ်လီၢ်လၢအမံၤဒိၣ်သၣ်တုၤ မီၢ်လီၢ်အံၤဖးဒိၣ်ညါ, ကမ့ၢ်ကျဲလဲၤထီၣ်နီၣ်တယၢ်အကျဲန့ၣ်လီၤ. အဃိသတးန့ၣ် ပယီၤသုးန့ၣ် ကအိၣ်ဝဲဒၣ်တဘျုးကလၢၤ, ကအိၣ်ဝဲဒၣ်တဘျုးတီၤညါ, ပှၤသရဲးဂုာ်အီၤတတီၤဝံၤတတီၤ တဲဖးလဲၤကၠီလံ အိၣ်တီကဒီး သီၣ်ထီၣ်ကဒီး, တၢ်တတီၤညါ ယဆိကမိၣ်အိၣ်ဝဲတထၢၣ်ဘၣ်နီၤ. ဒီး တၢ်ကၠီၤစုၤဝဲဒၣ်ဒီးယိၤအကီၢ်န့ၣ် ထဲ 1 ကံလိလီၤ တဲဝဲဒၣ် နကနၣ်ကွၢ်ပၠးကွၢ်မး တၢ်ဘူးကွံာ်လံအတၢ်ဝဲန့ၣ်နီၤ. ဒီးတၢ်ကစီၣ်န့ၣ် ကွဲးဝဲဒၣ်တၢ်ကဲထီၣ်သးဝဲအံၤနီၤ, ဒုးသူၣ်ထီၣ်ဝဲဒၣ်ပှၤသဝီဖိသ့ၣ်တဖၣ် ပျံၤတၢ်ဖုးတၢ်ဃ့ၢ်မှံဟးဖျိးဟဲဃီၤလၢယိၤကီၢ်တကပၤ တဲဝဲဒၣ်နီၤ, အဂၤ 414 ဂၤ, ဒီးသုး ပၢၤကီၢ်ဆၢသုး ราชมนู မ့ၢ်ဂ့ၤ, ဒီးသုးဖါသူနီၣ်ဂံၢ် 35 မ့ၢ်ဂ့ၤ, ဒီး တီဆှီဒီ ဒီးနၣ်ရ့စူၤအပှၤမ့ၢ်ဂ့ၤန့ၣ် အဝဲဒၣ်ဟံးစုကွၢ်မဲာ်ဝဲဒၣ်မၤစၢၤဝဲဒ်သိးလၢဟီၣ်ခိၣ်ဖိဂ့ၢ်ဝီခွဲးယာ်အသိး, ဒီးဒုးအိၣ်ဝဲဒၣ်လၢတၢ်လီၢ်န့ၣ်ခံတီၤနီၤ, တဲဝဲဒၣ်ဒ်န့ၣ် တၢ်ကစီၣ်တဲဝဲ တၢ်တၢတတီၤန့ၣ် တဲဝဲဒၣ်တၢ်လီၢ်လၢ အတလီၤပျံၤမး พื้นที่ปลอดภัย နီၤ, တကၠိတလီၢ်မဲၢ်လး ဖဲယိၤအသဝီ ထၣ်စီယါ ဖဲန့ၣ်အနီၣ်ဂံၢ်အိၣ်ဝဲဒၣ် 159 ဂၤ, မ့မ့ၢ်တၢ်လီၢ်ခံတီၤတတီၤန့ၣ် ကိးဝဲဒၣ် ဖၠါ နီၤ လၢမဲၢ်အီၣ်ဖးရူဒ်သိးလၢအပူၤကွံာ်တဘျီန့ၣ် ပှၤဟဲအိၣ်လံပှၤက့ၤလံ, တၢ်တဘျီညါတၢ်ဒုးကဲထီၣ်ဒီးတတီၤလၢသဝီကၢ်ဃၢၤတဖျၢၣ်ဒီးပှၤဟဲနုာ်ဃီၤကဒီးန့ၣ်လီၤ. အနီၣ်ဂံၢ်န့ၣ် လၢဖၠါန့ၣ်အိၣ်ဝဲဒၣ် 255 ဂၤန့ၣ်လီၤ. အဃိသတးန့ၣ် တဲဝဲဒၣ်နီၤ သုးမ့ၢ်ဂ့ၤ တီဆၢဒီမ့ၢ်ဂ့ၤနီၤ သုးဖးသူမ့ၢ်ဂ့ၤန့ၣ် အဝဲဒၣ်ဘၣ်ဆီလီၤဃာ်ဝဲဒၣ်အတၢ်စုတၢ်ကဝဲၤဒီးအပှၤသ့ၣ်တဖၣ် လၢကဟးတဲာ်က့ၤ ဒီးဒ်သိးသုတကဲထီၣ်တၢ်လုၢ်သ့ၣ်ခါပတာ်ဝဲကီၢ်ကၠီၣ်တဲၣ် အတၢ်ခွဲးတၢ်ယာ်တဂ့ၤန့ၣ်နီၤ အဝဲဒၣ်မ့ၢ်ဝဲသုးအမူအဒါ ဒီးတဘျီဃီန့ၣ် ကွၢ်ထွဲဒီးပၢၤဃာ်စ့ၢ်ကီး တၢ်လီၤပျံၤလီၤဖုးလၢပှၤဟဲဃ့မှံဟးဖျိးအဂီၢ် ဒီးလၢပှၤကီၢ်ကၠီၣ်တဲၣ်ဖိအဂီၢ် 24 နၣ်ရံၣ်အတီၢ်ပူၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် အဝဲဂ့ၤမး တၢ်ပကတဲဒ်လဲၣ်နီၤ, ယိၤသုးနာ်က့သ့ၣ်ဂ့ၤ အဝဲအိၣ်ဘူးဒီးကညီဖိ အါတက့ၢ်န့ၣ် ပကတဲမးလဲၣ် တၢ်နာ်န့ၢ်ကညီဖိန့ၣ် မ့မ့ၢ်လၢသုးကီၢ်ဆၢန့ၣ်အီၤ ဒီးပှၤမၤထံကီၢ် တၢ်ကစီၣ်လၢသုးတကပၤန့ၣ် အဝဲသ့ၣ်နာ်န့ၢ်ကညီခိၣ်နၢ်ဒိၣ်နီၢ် မ့ၢ်နာ်န့ၢ်ပယီၤဒံး တၢ်ဂ့ၢ်ဝဲန့ၣ် မ့ၢ်တၢ်မ့ၢ်တၢ်တီ, ယတပှ့ၤမံၤပှ့ၤသၣ်ပှၤကညီဘၣ်. အဃိသတးန့ၣ် တၢ်မၤတမံၤလၢ်လၢ်ပကွၢ်က့ၤကွၢ်နီၤ ပကညီဖိဟဲဃီၤဒီးယိၤအခိၣ်အနၢ်သ့ၣ်တဖၣ် ကွၢ်ထွဲပီၣ်ထွဲ, မ့မ့ၢ်လၢယိၤလၢအအိၣ်လၢ ပကတဲဒ်လဲၣ်လၢခူပူၤဝ့ၢ်ပူၤတဒူၣ်န့ၣ် အဝဲဒၣ်တအိၣ်ဘၣ်လၢထံဆၢကီၢ်ဆၢဘၣ်ဒီးတၢ်နၢ်ပၢၢ်သ့ၣ်ညါ ပှၤ ပတဲမးကညီဖိ ကစှၤစဲးဖိ နာ်က့တဘၣ်နီတမံၤဘၣ်, အိၣ်လၢတၢ်စံၣ်စိၤတဲစိၤအပူၤ, အဝဲသ့ၣ် ကဘၣ် ပတဲယလဲၣ် ကဘၣ်အိၣ်ဒီးတၢ်သူၣ်ကညီၤသးကညီၤ တူၢ်လီၤခီၣ်ဆၢ တမ့ၢ်ထဲလၢကီၢ်ကၠီၣ်တဲၣ်ဘၣ်, တမ့ၢ်ထဲလၢကညီဖိဘၣ်, အဒိတၢ်ဒုးကဲထီၣ်ဘၣ်လၢ ထံကီၢ်လၢကၢ်ဃၢၤလၢလါဝဲလၢမတၤဒ်လဲၣ် ပှၤမ့ၢ်ဟဲဃ့ဃီၤန့ၣ် အဝဲသ့ၣ်ကဘၣ်ကွၢ်ထွဲဝဲဒၣ် ဟံးစုကွၢ်မဲဒီးတၢ်ဒုးမ့ၢ်လီၤကယၤန့ၣ် အဝဲဘၣ်ဆှၢက့ၤဝဲလီၤ. အဝဲဒၣ်န့ၣ်မ့ၢ်ဝဲဒၣ်တၢ်မၤတခါလၢဟီၣ်ခိၣ်ဖိဂ့ၢ်ဝီခွဲးယာ်သူဝဲဒၣ် ဒီးလၢကီၢ်ကၠီၣ်တဲၣ်ဒီးအဝဲသ့ၣ်ဆဲးလီၤအမံၤ လၢကမၤတၢ်ဂ့ၢ်တခါအံၤအဃိ, သနာ်က့မၤဝဲတုၤထီၣ်ထီၣ်ဘးထံလဲၣ်ဒုး ပတသ့ၣ်ညါဘၣ် ပထံၣ်လၢ အဝဲဒၣ်ကျဲးစၢးမၤဝဲစ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ယွၤဆိၣ်ဂ့ၤဒီပုၢ်ဝဲၢ်ကညီဖိကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.